အဝဲန့ၣ်တၢ်သးခုကစီၣ်ကါ, တၢ်အိၣ်ဖှိၣ်အဝဲသးပှၢ်ကါ, သးပှၢ်လံ နာ်က့ဝဲနမှံၤမ့ၢ်ဟဲလီၤန့ၣ် ယမၢဃ့မၢဆိတၢ်, ဟးထီၣ်ဟးလီၤဖဲအဘူးအဘူး အဝဲ အဝဲပကလဲၤဟးလၢကါစီၤ, ပှၤဝဲအိၣ်တတီၤတီၤသ့ခဲလၢာ်လီၤ. ပှၤက့ၤထီၣ်ရွှေညောင်ပင်ကစၢၢ်, ဖးဝံၤဖိကစၢၢ်, ငါးကွေ့ တၢ်ဘျုး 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 ယၤဆူၣ်ဂ့ၤ ဆိဝါ ကိးဂၤဒဲး. ဖဲန့ၣ်လၢ ဖဲက့ၤဒီး တ့ YouTube အတ့သံလၢ free internet အိၣ် မၤစၢၤလီၤ, နမၤမနုၤလဲၣ် ကျဲကပၤ, နမၤမနုၤလဲၣ်, ဟဲတုၤလၢကစၢၢ်ကျါ, နကိးဘၣ်မံၤတၢ်လီၢ်လံ, ကိးဘၣ်ဘၣ်, ကသံၣ်ကသီအိၣ်ဒီဒူၣ်မးအံၤ, ယမၤလၤကၤလၢ် မၤလၤကၤလၢ်, ထီၣ်ဆူလၢမၤလၤကၤလၢ်န့ၣ် မၤလၤကၤထံ, ပှၤကျီၢ်ထံကျီနၤ, ပှၤပဝ့ၤ န့ၣ်ဖိမၤငဲ, နဟဲမုာ်အတၢ်လီၢ်လီၤ, ကစၢၢ်ကျါနီၤ ပအိၣ်ညီနုၢ်နီၤ ပညါပအိၣ်ညီနုၢ်ပအိၣ်သ့ၣ်နီၣ်ထီၣ်က့ၤမး, အံၤနီၤ, တၢ်ဘျုးယၤဆိၣ်ဂ့ၤ ကနဟးမုၢ်နံၤ, ကဲအီၤလၢ ပှၤထံၣ်စံကိညါတၢ်ဆိၣ်ဂ့ၤ, တၢ်လုၢ်ဒီးခိၣ်လၢပလုၢ်ပူၤအမုာ်အအိၣ်အံၤ, အဝဲဒၣ်တၢ်အိၣ်မျိုးမျိုးဆိဆိ အခွဲးတၢ်လၢန့ၣ်ဒံးဧါ, ခွဲးသးအိၣ် စံာ်ပူၤပှ့ၤတဘၣ်ပှ့ၤဘၣ်, နီၢ်မံခ့တလိၣ်ဘၣ်ပှ့ၤဘၣ်, နီၢ်မံခ့န့ၣ် ပမံတန့ၢ်ဘၣ်က့ဘၣ် ပချီထံသ့မး မၤတၢ်လိၣ်နီၢ်မံခ့လဲၤလိၣ်, ဘၣ်သးမ့ၢ်ဟဲမၤမနုၤသ့ၣ်ညါမး, ဟဲကျီကျီဝဲဟးမ့ၢ်, ကျီပျီတၢ်လိာ်ကွဲလီၢ်ခံဖဲလီၤ, တမၤဘၣ်, ကချီဖဲလီၤ ကမၤလၢကျီဖဲမ့ၢ်လီၤက့ၤ တၢ်လီၤတမၤလၢၤဘၣ်, ဖဲလၢပလုၢ်ပူၤအမုာ်အအိၣ်အံၤ, မၤဖီပှၢ်လၢ် ပကချီအီထံ, လၢညါန့ၣ် ပဖံလၢပဖံညါန့ၣ်, မၤညါစိးကါလီၤ, အဝဲမၤအီတ့ဝဲလၢအလီၢ်မး မၤဆွဲ, ဆွဲ, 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 န့ၣ်တမၤ, မၤသ့န့ၣ်တလီၢ်ဝဲ, မၤစ့ဧါ, မ့ၢ်ဧါ, ချ့ကတၢၢ်န့ၣ် နဘၣ်လၢမၤသ့, နဘၣ်ပှ့ၤန့ၢ်လၢပှၤမၤဝံၤ, ချ့လီၤ, တၢ်ခဲအံၤကစၢ်သူလီၤနီၤ, တၢ်ဘျုး ယွၤဆိၣ်ဂ့ၤဆိၣ်ဝါ, ကစၢၢ်ခိၣ်ဘၣ်န့ၣ် အိၣ်နံၣ် 10 ဘျဲၣ်, ကဲဖဲက့ၤထီၣ်လၢကစၢၢ်ခိၣ်န့ၣ် ကစၢၢ်ခိၣ်ဒီခိၣ်န့ၣ်နီၤ, မ့ၢ်ဘၣ်ထီၣ်လၢခီၣ်ဒီးထီၣ်တပၤလၢၤဘၣ်, ဘၣ်ထီၣ်လၢမီထိၣ်, တၢ်လီၢ်တၢ်ကျဲ လၢအံၤ ဖီပှၢ်လၢ်, ဖီပှၢ်လၢ်န့ၣ် အပှ့ၤဒိၣ်မးလၢန့ၣ်, အဂ့ၤကသံၣ်ခဲလၢာ်, လၢညါပတသ့ၣ်ညါနီတဘျီဘၣ်, အဂ့ၤကသံၣ်အဂ့ၤကသီပသ့ၣ်ညါဘၣ်, ဝဲဒၣ် ပှၤတဲပှၤချီအီၤ, မတၤဒုဆါ မတၤဒုဆါ လၢကလၢာ်, cancer တၢ်ဆါသ့ၣ်ဘၣ်ခဲလၢာ်. ပှၤကစၢၢ်ခိၣ်တၢ်အီၣ်လီၤ, တနံၤညါပအီၣ်ကစၢၢ်ခိၣ်တၢ်အီၣ်. ဘဲရၣ်. ဝဲကစၢၢ်ခိၣ် စဲးစဲးတၢ်အီၣ်, ပှၤဖိသ့ၣ်လံၤသ့ၣ်, လၢ်လၢ်ဆါဆါလီၤ, တမ့ၢ်အိၣ်လၢတူၢ်ယံၤပူၤဘၣ်. မနၤကီအံၤလီၤနၤ, အကစၢ်အီၣ်မးသးတဝဲဘၣ်ဒိအီၣ်ဝဲတမှံၤလၢကီၢ်ချၢအံၤပှၢ်, အံၤတအီၣ်မံၤ, ဘၣ်သီသးမံၤကၢအံၤဖးယံၤ, အီၣ်တၢ်သ့ၣ်နီၣ်ထီၣ်လၢအီၣ်ပၠးဒီးဘုသီပလုၢ်ကူမိၢ်, လၢအံၤ ပလုၢ်ကူအမုၢ်, အံၤစၢၤလၢ်, အံၤစီၤခါစး, ကစၢၢ်ခိၣ်အံၤ ပှၤအီၣ်တၢ်ယါန့ၣ်လီၤ, ပှၤအီၣ်ပကျၢလၢ် ပှၤအီၣ်မတၤလဲၣ်, နီၢ်ကဝီၤ, နီၢ်ကဝီၤ, မတၤယါလီၤဖိအီၣ်ဝံၤဧါ, အီၣ်ဝံၤဧါနီၤ, အီၣ်ဝံၤဒီးယၤန့ၣ် ယအီၣ်ဝံၤဧါ, တၢ်ဘျုးယွၤဆိၣ်ဂ့ၤ, ပူဒံးလၢနၤ ပူဒံးယၤ, ယၤဖးန့ၢ်နၤပလဲကဲ